ဝဲအသးန့ၣ်မးနီၤ. အဝဲ တဟါညါအံၤန့ၣ် အဝဲတၢ်လၢယအဲၣ်ဒိးအုၣ်သးန့ၣ် ကဲဝဲဒၣ် တၢ်လၢယအၢၣ်လီၤဒီးကစၢ်ယွၤတၢတၢတခါမးနီၤ. ယအဲၣ်ဒိးအုၣ်သးဖးယံာ်နာ်က့ အဝဲ ယဒ့ခွါန့ၣ် အဝဲတအိၣ်ဘၣ်. ယအဲၣ်ဒိးအုၣ်သးလၢအမဲာ်ညါမးနီၤ. ယတအဲၣ်ဒိးဝဲဒၣ်လၢအဝဲ သးပ့ၤနီၣ်ဝဲဒၣ်လၢကစၢ်ယွၤတၢ်မၤဂ့ၤအီၤ ကစၢ်ယွၤတၢ်မၤဘျါဘၣ်အဃိသတးန့ၣ် ယအဲၣ်ဒိးအုၣ်သးလၢအမဲာ်ညါ. အဃိန့ၣ် တဟါညါအံၤ အဝဲဘၣ်စ့ၢ်ကီး အဝဲတၢ်ရဲၣ်လီၤအဃိသတးန့ၣ် ယကအုၣ်သးဝဲဒၣ်လၢအဝဲတၢ်လဲၤခီဖျိမးနီၤ. ဖဲအဝဲအိၣ်ဝဲဒၣ် 3 နံၣ်အခါန့ၣ် အဝဲယဒ့ခွါန့ၣ် ဘၣ်တဂီၤန့ၣ် ယမိၢ်အဝဲလဲၤမၤကဆှီဝဲဒၣ် ဟံၣ်ဃီထံး အဝဲတဲဝဲလၢအကလဲၤမၤကစၢၤယမိၢ်မးနီၤ. ကလဲၤမၤကစၢၤယမိၢ် အဝဲအိၣ် 3 နံၣ် အနၢ်လူၤဂ့ၤမး နီၢ်ဆံးခါန့ၣ် လီၤဒုး အဝဲ အမၤစၢၤယမိၢ်တစိၢ်ဖိလီၤ. အဝဲအဲၣ်ဒိးဆံၣ်ဆါဒီး ဆံၣ်ဆါဝဲတန့ၢ်, ဆံၣ်ဆါတန့ၢ်လီၤဒီး အဝဲဆူဝဲနာ်က့တၢ်တန့ၢ်ဘၣ်လီၤ. ဒီတနံၤညါန့ၣ် အဝဲဆံၣ်ဆါတန့ၢ်ဘၣ်, ဆံၣ်ဆါတန့ၢ်ဘၣ် ဆံၣ်ဒၢခိၣ်န့ၣ် အပူၤလီၤ ပှၤညီဂီၢ်ဆံၣ်လီၤသ့ၣ်န့ၣ် အဝဲအတၢ်တန့ၢ်ဘၣ်. ဘျီဒုး အဝဲ တၢ်ဆၢကတီၢ်န့ၣ် အဝဲလဲၤတသီဝဲတသီ, အဝဲဆံၣ်ဆါတန့ၢ်ဘၣ် ပှၤညီဂီၢ်ဆံၣ်အီၤန့ၢ်ဘၣ် အဝဲ ပှၤလဲၤဂီၢ်ဆံၣ်အီၤလၢအဝဲလၢဝ့ၢ်ပူၤ အတၢ်န့ၢ်ဟဲမ့ၢ်ဟဲက့ၤလီၤလီၤဒီး တၢ်က့ၤကဒါလၢလီၤဒီး ဘျီဒုး အဝဲအကဲမၤဒ်လဲၣ်န့ၣ် ပတသ့ၣ်ညါနီတမံၤဘၣ်မးနီၤ. အကဲအဟဲကဲထီၣ်သးယါလဲၣ်န့ၣ် ပတသ့ၣ်ညါဘၣ်. ဘျီဒုး ယမိၢ်န့ၣ် အဝဲယနီၢ်ဒိၣ်အစဲးဖိန့ၣ် ယမိၢ်န့ၣ် အမၢဝဲဒၣ်ယလဲၤကိးဝဲဒၣ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လၢဟဲဘါစၢၤယွၤမးနီၤ. ဘျီယနီၢ်ဆံးခါဒီး ယဆိကမိၣ်လီၤ ပှၤညီဟဲဘါစၢၤယွၤမ့ၢ်ဝံၤန့ၣ် အဝဲတၢ်ဘျါလီၤ. နာ်က့ဟီဒုး ပှၤဟဲဘါယွၤဝံၤတဘျီဝံၤတဘျီ တဘျီတဘျီ ယဒ့ခွါတဘျါနီတဘျီဒီး ယဆိကမိၣ်သးယါလၢယလဲၤကိးဝဲဒၣ်တၢ်အိၣ်ဖှိၣ်ခိၣ်နၢ်န့ၣ် တဘျုးဂၤလံ, ဟဲဘါယွၤဝံၤတဘျုးဂၤလံ နာ်က့ဒ့ခွါတဘျါနီတဘျီ ယနၢ်တပၢၢ်ဘၣ်မးနီၤ. အဃိသတးန့ၣ် အဝဲ ဘၣ်တခီန့ၣ် ယလဲၤကိးဝဲဒၣ် တၢ်အိၣ်ဖှိၣ်သးပှၢ် အဝဲသရၣ်စၢၤ ယလဲၤကိးလီၤဒီး အဟဲဘါစၢၤယွၤဝံၤလီၤဒီး ယဒ့ခွါန့ၣ် အဝဲဆံၣ်ဆါတန့ၢ်ဘၣ်နာ်က့ အဝဲဆံၣ်ပြံးတစဲးတစဲးန့ၣ်မး. ဘျီယမိၢ်တဲယၤလၢလဲၤ အဝဲ လဲၤသ့ဃၢၤန့ၣ် အကဲသိးလဲၤဆှုန့ၢ်အဖျီၣ်ခံမးနီၤ. လဲၤဆှုန့ၢ်အဖျီၣ်ခံဝံၤဒီး ယလဲၤဆှုဖျီၣ်ခံ ယကွၢ်လီၤယပုၢ်ဖျီၣ်ခံလီၤဒီး ယသးလီၤ လီၤယဃ့ဘါထုကဖၣ်. ဖဲန့ၣ်န့ၣ် ပှၤညီအုၣ်သးန့ၣ် ယတသ့ၣ်ညါဘၣ်. ကဲသိး တၢ်အုၣ်သးခီပညီန့ၣ် ကဲယၤလၢယတသ့ၣ်ညါဘၣ်. နာ်က့အီၤဒီးယဃ့ဘါထုကဖၣ်မးနီၤ. ယတဲဝဲဒၣ်ကစၢ်ယွၤလၢ အမ့ၢ်မၤဘျါဝဲဒၣ်ယဒ့ခွါန့ၣ် ယကတဲဘၣ်ထီၣ်ဝဲဒၣ်တၢ်မၤဂ့ၤသ့ၣ်တဖၣ်နာ်က့ ယယုၢ်ယသးန့ၣ်အိၣ်ဝဲဒၣ်အနံၣ် 10 ဘျဲၣ်လံ. ဘျီဒုးတနံၤညါန့ၣ် အဝဲ အနံၣ်ဝဲဒၣ် 900 အဃိန့ၣ် တၢ်ယစံးဘျုးဝဲဒၣ် အဝဲခိၣ်နၢ်သ့ၣ်တဖၣ်မးနီၤ. ဘျီဒုး လၢခံန့ၣ် ယဒ့ခွါန့ၣ် အဝဲ အဝဲ ပှၤညီလဲၤယၤဘျီလၢဝ့ၢ်ပူၤ အိၣ်တံာ်တာ်ဝဲဒၣ်တနံၣ် လီၤဒုး ပှၤတဲဝဲဒၣ်လၢ အဝဲအတၢ်ကဲဝဲဒၣ် cancer မးနီၤ. Cancer လၢအဆံၣ်ဒၢခိၣ် အဆံၣ်ဒၢကျိၤ အဝဲန့ၣ် အဝဲဆံၣ်ဆါတန့ၢ်ဘၣ်. ဘျီဒုးပှၤတဲဒၣ်လၢပှၤမ့ၢ်ဖှဲးအီၤဖဲန့ၣ်န့ၣ် အဝဲတၢ်အိၣ်မူတစိၤသးန့ၣ် အကဘၣ်ဆံၣ်ဆါအံၣ်ဆါလၢအကပၤလီၤ. ဘျီဒုးပမၤဘၣ်အိၣ်ဒၣ်လီၤ ပဘၣ်ဃ့ဘါထုကဖၣ်လီၤ. ဃ့ဘါထုကဖၣ်လီၤန့ၣ် အဝဲ ကစၢ်ယွၤအိးထီၣ်ဝဲဒၣ်တၢ်ဆိၣ်ဂ့ၤကျဲမးနီၤ. အဝဲ အဟဲဆှၢဝဲဒၣ်ပဝဲဟံၣ်ဖိဃီဖိလၢခီတဘ့ၣ်ညါအံၤ. ဘျီဒုး ယဒ့ခွါန့ၣ် အဝဲကူစါယါဘျါဘၣ်သးဝဲဒၣ် တနံၣ် လီၤပှၤညီဖှဲးအီၤန့ၣ် ပှၤဖှဲးအီၤတစဲးဖိလီၤ. ဘျီခဲခဲန့ၣ် အဝဲ အလဲၤဟးဖှံဟးဃၢသ့ၣ် ကဲသိးပှၤညီ ကဲသိးပှၤညီလၢအနီၢ်မုာ်တဂၤလီၤမးနီၤ. အဃိန့ၣ် စံးဘျုးကစၢ်ယွၤဖးဒိၣ်လၢအဝဲစံးဆၢဝဲဒၣ်ပတၢ်ထုကဖၣ် မၤဘျါယဒ့ခွါ လီၤဒုးအဝဲ ဒ်ပှၤညီ ပှၤလံာ်လဲၢ်သ့ၣ် ဒ်ပှၤလူၤန့ၢ်အသိးန့ၣ် အဝဲစ့ၢ်ကီး အဖျိဝဲတီတတီတတီဝဲန့ၣ် စံးဘျုးကစၢ်ယွၤဒိၣ်မးန့ၣ်လီၤမး. တၢ်ဘျုး.